ညါအံၤ ဖုကစၢၢ်ဟဲပၢၢ်ထီၣ်ဒီးလံနီၤ, တဂီၤညါအံၤဒုး ကတဲတၢ်ကစီၣ်တခါအံၤဒုး ဘၣ်တဘၣ်ပှၤကနၣ်တမုာ်ဘၣ်ကအါကဲး, ပှၤတကျါအံၤဒုးတတိၢ်ပျးဘၣ်ဒုးဘၣ်ဒီး တကျိးဝဲ, အဃိန့ၣ် ကဘၣ်မၤတုၤလၢ တိၢ်ပျးဘၣ်. အဃိန့ၣ် ယအဲၣ်ဒိးတဲတၢ်တဂီၤညါအံၤ ယကမၤပှၤ ကတဒၢၣ်လီၤပှၤခိၣ်တဂၤခံဂၤနီၤ. အဃိန့ၣ် ကနၣ်မ့ၢ်တမုာ်ဘၣ်ဒီး လဲၤတလၢဝဲသ့, ကနၣ်မ့ၢ်တမုာ်ဒီး ကနၣ်, အိၣ်တၢ်န့ၣ်လီၤ. တၢ်ဆၢတဲာ်ဂၤဒုးတအိၣ်လၢၤဘၣ်. တၢ်တခါယကွၢ်တၢ်ဒ်ယဒ်အၢထီၣ်ဘၣ်ယၤ လၢပပှၤကလုာ်အသီအကျါအဃိန့ၣ် ယအဲၣ်ဒိးဒုးသ့ၣ်ညါက့ၤယပှၤကလုာ်, အဲၣ်ဒိးရှဲပၠးက့ၤယပှၤကလုာ်. OK, တချုးပလဲၤဆူ တၢ်ဂ့ၢ်တၢ်ကျိၤ တၢ်ဒုးသ့ၣ်ညါဒံးဘၣ်ဒီး အဆိန့ၣ် ယသးအိၣ်စံးဘျုးစံးဖှိၣ်က့ၤယပှၤကလုာ် ဒီးယသးအိၣ်ဆၢဂ့ၤဆၢဝါက့ၤယပှၤကလုာ်, မ်ယွၤယကစၢ်ကအိၣ်ဒီးသု, လၢပှၤအဲၣ်တၢ်တီတၢ်လိၤသ့ၣ်တဖၣ် ကအိၣ်ဒီးသုကိးဂၤဒဲး တဂၤဒီးဟံၣ်ဖိဃီဖိဒူၣ်ဖိထၢဖိကၠူကၠူ, မ်တၢ်ထံတၢ်တီယွၤပကစၢ်ကအိၣ်ဒီးသုလီၤတံၢ်လီၤဆဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. တၢ်ဘျုးဒိၣ်မး. အဃိန့ၣ် ပကလဲၤလၢ ဝဲကဒုလီၤ. တၢ်ကစီၣ်တနံၤညါဒု အကပျံၤတစဲးဘၣ်တဘၣ်နီၤ. ကနၣ်မ့ၢ်မုာ်ဒီးမုာ်, မ့ၢ်တမုာ်ဘၣ်ဒီးလဲၤတလၢဝံၤလီၤ. ကနၣ်မ့ၢ်တမုာ်ဘၣ်ဆိၣ်သ့, ဟ့ၣ်တၢ်ပျဲခဲလၢာ်လီၤ. Bye bye ဖုလံ. အဃိန့ၣ် တချုးပလဲၤဆူတၢ်ကစီၣ်တၢ်ဂ့ၢ်တၢ်ကျိၤဒံးဘၣ်ဒီး ယသးအိၣ်ဒုးကနၣ်သုလၢပဝဲ တၢ်သးဝံၣ်တယုၢ်နီၤ, ယသုးခိၣ်တဂၤသးဝံၣ်ဒၣ် ယကနၣ်မုာ်မးမးလီၤ. အဃိန့ၣ် ယအဲၣ်ဒိးဒုးနၢ်ဟူသုက့ၤ, အဝဲဘၣ်ဃးလၢထံရူၢ်ကီၢ်သဲး ကညီဖိထံရူၢ်ကီၢ်သဲး ဒီးအတၢ်လဲၤကျဲသ့ၣ်တဖၣ်လီၤနီၤ. Okay, okay. ထံဒုးပကလဲၤလၢ တၢ်တဲသကိးလီၤ, တၢ်တဲဒီးနၢ်ဟူလိာ်သး, တၢ်တဲခိၣ်တိဆိကတၢၢ်တဖျၢၣ်န့ၣ် အဝဲန့ၣ် ယကတဲယသုဘၣ်ဃးလၢ ကျၢၤပယီၤဖိသ့ၣ်တဖၣ်အတၢ်ကူၣ် ဒီးအတၢ်လံၣ်တၢ်လီနီၤ. ဆၢကတီၢ်ဃီ ချးခးနးဆဲးအါလဲၣ်ဃီဒီး ယတမၤနီၣ်ဘၣ်ဘၣ်နီၤ. အဝဲကီဒုန့ၣ် တဘျီခါန့ၣ် တၢ်လၢကီၢ်ပယီၤပူၤန့ၣ် အဝဲသ့ၣ်ဒုးလိာ်သးဒီးယိၤ အဝဲဒၣ် မ့ၢ်သံၣ်ဘီမ့ၢ်ဧါ မ့ၢ်မတၤဒုမ့ၢ်လဲၣ် အဝဲသ့ၣ်ဒုးလိာ်သးဒီးပယီၤ, ဒုးလိာ်သးဒီးယိၤ, ယိၤန့ၣ် လၢညါန့ၣ်အိၣ်ကီၢ်ပယီၤန့ၣ် တုၤလၢကဲးတၢ်လၣ်နီၤ, အဝဲဒၣ်ကဲးမရီ ပကိးလၢကဲးမရီ မီၣ်လမၠဲၣ်မတၤန့ၣ် ယိၤအိၣ်ခဲလၢာ်လီၤ, ကဲးတၢ်လၣ်မတၤ, အဃိန့ၣ် အဝဲသ့ၣ်ဒုးလိာ်သးနၢၤဂၤဘျီဂၤဘျီ, ဘၣ်ဆၣ်သနာ်က့န့ၣ် အဝဲသ့ၣ်အီၤန့ၣ် တၤလီၤသး, တၤလီၤသးလၢတ့တပြၢဃိၣ်နီၤ, တၤလီၤသးလၢတ့တပြၢဃိၣ်န့ၣ် တ့ဃိၣ်မ့ၢ်ဝံၤဆိတဂၤန့ၣ် ဘၣ်တူၢ်ဆူလီၤ. အဝဲန့ၣ်ပှၤနီၣ်ဂံၢ်အါ, တ့ဃိၣ်မ့ၢ်ဝံၤဆိတဂၤန့ၣ် ဘၣ်တူၢ်ဆူလီၤအဃိန့ၣ် အဝဲဒၣ်ဖဲ ကဲးတၢ်လၣ်န့ၣ် အဝဲသ့ၣ်န့ၣ် မၤဝဲဒၣ်တၢ်တၤတၢ်လီၢ်ဖဲန့ၣ် ခိၣ်န့ၣ်သဲးကဘျံးဒု ယတဲပျးသုတဘၣ်ဘၣ်, အဝဲယတဲပျးယသုတၢ်အဒိအတဲာ်ဖိတစဲးဖိ, အဝဲသ့ၣ်တၤလီၤသးဖဲန့ၣ်န့ၣ် ယိၤတရၢန့ၣ် အဝဲသ့ၣ်ဂီၤဒု အနီၣ်ဂံၢ်ဒုအါဝဲ, ဘၣ်ဆၣ်သနာ်က့န့ၣ် အတၢ်ကူၣ်အီၤတအါဒီး မ့မ့ၢ်ပယီၤန့ၣ် အနီၣ်ဂံၢ်စှၤလီၤ တၢ်ကူၣ်အီၤအါ ဘၣ်မတၤလဲၣ် မ့ၢ်တ့တပြၢလၢ နတ့လၢအိၣ်ကါန့ၣ်ခီန့ၣ် အဝဲမၤယိၤဒီးတနၢၤဘၣ် တၢ်နီၣ်ဂံၢ်ကွၢ်ဒီး ဖဲဘၣ်န့ၣ်န့ၣ် ပယီၤန့ၣ်ကူၣ်ထီၣ်တၢ်ဒ်လဲၣ်. တ့တပြၢဃိၣ်န့ၣ် အဝဲသ့ၣ်တ့တပြၢဃိၣ်န့ၣ် မ့ၢ်လူၤကွၢ်က့ၤလၢသမိုင်းတဆီတဆီန့ၣ် ဘၣ်တဘၣ် တၢ်တ့ပြၢဃိၣ်န့ၣ် ဃိၣ်လီၢ်လံၤရၢန့ၣ် ပှၤမ့ၢ်တမၤဟးဂီၤဘၣ်ကအိၣ်ဒံးနီၤ. ဘၣ်မတၤလဲၣ် ဒ်သိးပဒူပသဝီမတၤလၢညါ အိၣ်ဒီးဃိၣ်ကျါန့ၣ် ဃိၣ်ပိာ်မုၣ်ဃိၣ်ပိာ်ခွါရၢအိၣ်တုၤခဲကနံၣ်လီၤ ကိးဃိၣ်ပိာ်မုၣ်ဃိၣ်ပိာ်ခွါဃိၣ်ဖိ တၢ်သ့ၣ်တဖၣ်န့ၣ် အဝဲန့ၣ် ယိၤရၢအစုလီၢ်ခီၣ်လီၢ်န့ၣ် အဃိန့ၣ် အဝဲသ့ၣ်တ့ဃိၣ်န့ၣ် ယိၤဟီန့ၣ်တ့ဝဲဒၣ်လၢအိၣ်, ပယီၤန့ၣ်တ့ဝဲဒၣ်လၢ ဆှါလၢဝၣ်, ဘျၣ်န့ၢ်ဝဲဆှါဝၣ်န့ၣ် တ့ထီၣ်ဝဲဃိၣ်, ဒီးတၢ်လဲၤမၤဘူးလိာ်သးတန့ၢ်ဒီး နတ့ယတ့ဘျီ ယိၤရၢတ့ဃိၣ်တဝံၤဒံးဒီး ပယီၤတ့ဃိၣ်ဝံၤဖျီၣ်ဝဲတဒၢလံ, ဖျီၣ်ထီၣ်ဃိၣ်တဒၢဘျီ ယိၤန့ၣ်ဘၣ်ဃ့ၢ်, အဃိန့ၣ် ယအဲၣ်ဒိးတဲသု တၢ်အဒိဖိဖဲဝဲန့ၣ်တစဲးဖိနီၤ, အဃိန့ၣ် ပယီၤတ့ဝဲလၢဆှါတၢ်လီၤ, ကျီန့ၢ်ဝဲဝၣ်ဒီးထံထီၣ်ဝဲဃိၣ်, ထံထီၣ်ဝဲ က့ၤန့ၢ်ဝဲဝၣ်က့ၤန့ၢ် တ့ထီၣ်ဃိၣ်ဖးဒိၣ်တဖျၢၣ်ဒီး ဖျီၣ်ဝဲဒၣ်တဒၢလီၤ, ပှ့ၤထီၣ်ပာ်ထီၣ်ဝဲဒီးပ့ၤဝါန့ၣ်, ပာ်ထီၣ်ဒီးပ့ၤဝါန့ၣ် ကွၢ်ကၠိလၢယံၤဒုး ဃိၣ်ထံဆး, အဃိန့ၣ် ယိၤကၠီၣ်တဲၣ်ဒီးဒ် ဟဲက့ၤထီၣ်စံၣ်မုၢ်ထီၣ်, အဝဲန့ၣ် တၢ်အဒိတခါ အဲၣ်ဒိးတဲသု, အဝဲန့ၣ်ပယီၤအတၢ်လံၣ်တၢ်လီဒီးတၢ်ဖံးတၢ်မၤ တၢ်အဒိအတဲာ်, ပယီၤန့ၣ် အယၤစူၤအိၣ်တဘျုးခါညါနီၤ, လၢခံအံၤကတဲအံၤဂ့ၤသု, တၢ်လၢပယီၤန့ၣ် နကိးဝဲသူၣ်ဘၣ်ယၤစၤန့ၣ် သးဟ့နၤဘူးကသံ, ပရၢမၤသံအပၢ်မး အပၢ်အီၤန့ၣ် ထွံၣ်ဖးကျံဒီး အန့ၣ်သမဲအိၣ်က့ၤလီၤ တၢ်တခါန့ၣ်, အဃိန့ၣ် သုမ့ၢ်တနာ် သုထံၣ်ပယီၤတဂၤ သုကိးသူၣ်ဘၣ်ယၤစၤမး, အဝဲဒုး မ့ၢ်တထိနၤဘၣ်နာ်က့ တကွၢ်နၤလၢအဂ့ၤဘၣ်, ကွၢ်နၤလၢအအၢတကပၤလီၤ. အဃိန့ၣ် ယအဲၣ်ဒိးဟ့ၣ်သု message ခါလိၤလိၤဖဲန့ၣ်, ပယီၤအတၢ်လံၣ်တၢ်လီန့ၣ် စးထီၣ်လၢအဝဲသ့ၣ်တ့ပြၢဃိၣ်ဒီးယိၤန့ၣ်, အဝဲသ့ၣ်မၤလံၣ်မၤလီတၢ်, ခီဖျိလၢအနီၣ်ဂံၢ်ဆှးအဃိန့ၣ် လံၣ်တၢ်ဒီးနၢၤပှၤကညီ, န့ၢ်ပှၤတၢ်လီၢ်တၢ်ကျဲ. OK, မုၢ်မဆါတနံၤညါအံၤ ပကွၢ်လၢပယီၤဖိရၢအတၢ်လံၣ်, ပယီၤဖိရၢအတၢ်လံၣ်တၢ်လီဒီး ကလုာ်ဒူၣ် လၢနုာ်လီၤဆီၣ်ထွဲအီၤအံၤ, ပသ့ၣ်ညါကီၢ်ဖးဒိၣ် လၢနုာ်လီၤဆီၣ်ထွဲအီၤလီၤတံၢ်လီၤဆဲး, မံၤဟူသၣ်ဖျါန့ၣ် ကီၢ်ဖးဒိၣ်ခံဘ့ၣ် လၢအမ့ၢ် Russia ဒီး အဝဲဒၣ်တြိာ်နီၤ, Chinese မး ခီပညီန့ၣ် တြိာ်ကီၢ်ဒီး Russia အကီၢ်န့ၣ် ကီၢ်ဖးဒိၣ်ခံဘ့ၣ် နုာ်လီၤမၤသကိးတၢ်ဒီးအဝဲသ့ၣ်, အဝဲန့ၣ် ဘၣ်ဃးလၢမုၢ်ကျိၤဝဲၤကွာ် ဒီးတၢ်လံၣ်တၢ်လီသ့ၣ်တဖၣ် ဒီးတၢ်မၤအၢမၤသီသ့ၣ်တဖၣ် အကလုာ်ကလုာ်နီၤ. သနာ်က့န့ၣ် ပပှၤကညီဖိန့ၣ်ထံၣ်ဧါ, ထံၣ်ဝဲ ပပှၤကညီဖိန့ၣ်သ့ၣ်ညါ, တသ့ၣ်ညါဘၣ်. ဘၣ်မနုၤလၢတသ့ၣ်ညါလဲၣ်. ဒ်သိးယတဲမုၢ်ကီး ဃိၣ်တဖျၢၣ်န့ၣ်အဂ့ၢ်, ဃိၣ်တၢ်တ့ပြၢဃိၣ်အဂ့ၢ်, ပှၤလံၣ်ဂၤသ့ၣ်ဝဲ, ပှၤလံၣ်ဂၤသ့ၣ်ဝဲ အံၤလံၣ်ကဒီးလံ, ကိးလီၤဒီးလံ, လဲၤဒီးလံ, အခဲအံၤမ့ၢ်ဆ့ၣ်သူးကဲထီၣ်က့ၤလၢ ငြိမ်းချမ်းရေးဥက္ကဋ္ဌ သုထံၣ်ဧါ, နီၣ်ဂံၢ်တၢန့ၣ် ဖုမူတူ, ဖုမူတူဒီးပှၤကညီနံၣ် 90 ခဲအံၤကအိၣ်လၢ 91 လံဧါ သ့ၣ်ညါဘၣ်, 91 92 လံဧါသၢ, ဒီးတၢ် နူၤဒၢနၢ်တခံးဒီး နလဲၤကိးသွ့နုာ်လၢ စရီပူၤမးမးဘျီ, အဃိန့ၣ် နကမၤဒ်လဲၣ်. အဃိန့ၣ် ပမ့ၢ်ဘၣ်ကွၢ်က့ၤ တၢ်လံၣ်တၢ်လီသ့ၣ်တဖၣ်အံၤ အကျဲကပိၤအံၤ အၢဒိၣ်မး, ခံထံၣ်တထံၣ် အခဲအံၤပထံၣ်ဘၣ်လၢ KNLA ဒီး KNDO သ့ၣ်တဖၣ်ဒုးတၢ်, ဒုးပ KTLA က့ၤ, ဒုးပယီၤက့ၤ, ဆဲးလဲ KTLA က့ၤ, သုတလိၣ်မၢယါန့ၣ်ဘၣ် ယအဲၣ်ဒိးတဲသု. အဃိန့ၣ် ယအဲၣ်ဒိးရှဲပၠးက့ၤသုရှဲရှဲဖိလီၤ. သုအဲၣ်ဒိးထံသဘျ့ကီၢ်သဘျ့လၢသုပှၤကလုာ်အဂီၢ်န့ၣ် ဒုးဆူၣ်ဆူၣ်ဃီ ကီၢ်သူလ့ၤမ့ၢ်တဒုးတၢ်ဒံးဘၣ်ဆၣ်သနာ်က့န့ၣ် မုၢ်တနံၤကဘၣ်ဒုးတၢ်လီၤ. ကီၢ်သူလ့ၤ declare လီၤသးလၢ ကဟးဒုးတဖျီၣ်ဘၣ်တအိၣ်ဘၣ်, လံၤဃံၤဃာ်ပူၤတအိၣ်ဘၣ်. အိၣ်ဒၣ်ဒီသဒၢက့ၤပပှၤကလုာ်, ဒီသဒၢက့ၤပဒူပသဝီ, မၤဂ့ၤထီၣ်က့ၤပဒူပသဝီ, ဒီး မၤဘၣ်ဂီၢ်ဘၣ်ဒွါက့ၤ ပထံဖိကီၢ်ဖိ အတၢ်မိၣ်န့ၢ်သးလီ လၢအမ့ၢ်ထံသဘျ့ကီၢ်သဘျ့ ဒ်ပှၤတကလုာ်သိး, တမ့ၢ်လၢ declare လိာ်သးထံဃီလၢ ပကဘၣ်ဒုးလီၤပှၤမီၣ်စိရိၤလီၤ, ပကဘၣ်မၤတဲာ်တဲာ်ဝံၤ ပကသူၣ်ထီၣ်က့ၤပထံပကီၢ် တမ့ၢ်ဒ်န့ၣ်ဘၣ်. ပသူၣ်ထီၣ်ပထံပကီၢ်လံနီၤ. ယအဲၣ်ဒိးတဲသု အဃိန့ၣ် ရှဲဘၣ်န့ၢ်ယၤမ့ၢ်အါစ့ၢ် တၢ်ကစီၣ်တဘ့ၣ် ယကတဒၢၣ်ပှၤခိၣ်တဂၤခံဂၤတနံၤညါအံၤ ဃးဃ့ယၤ. အဃိန့ၣ် ယအဲၣ်ဒိးရှဲပၠးက့ၤယပှၤကလုာ် ပ declare လီၤကီၢ်သူလ့ၤခဲအံၤ တမ့ၢ်လၢ ပဃုယၤစှၤတပှၤဘၣ်. ပှၤမ့ၢ်ဟဲဒုးပှၤဒီးပဘၣ်ဒီသဒၢ, KNU ဟဲဒုးပှၤဒီးပဘၣ်ဒီသဒၢလီၤ. DKBA မ့ၢ်ဟဲဒုးဒီးပဘၣ်ဒီသဒၢလီၤ. မအလမ့ၢ်ဟဲဒုးဒီးပဘၣ်ဒီသဒၢလီၤ. ပဒီသဒၢမ့ၢ်တန့ၢ်ဘၣ်ဒီးပစံၣ်လီၤ. ပစံၣ်နၤပကီၢ်တလီၤပှီၤဘၣ်. ပကီၢ်ပာ်ဟီၣ်ခိၣ်ဝးလံ. ကီၢ်သူလ့ၤ ကီၢ်သူလ့ၤဘၣ်တၢ်မၤနၢၤအီၤမၢန့ၣ် ထံဂုၤကီၢ်ဂၤမ့ၢ်သ့ၣ်ညါဘျီန့ၣ် ပဝဲနာ်က့ပကျဲဟိထီၣ် ညီညီဖိလီၤ. ယအဲၣ်ဒိးတဲသု, တမ့ၢ်လၢပဟးလူၤဒုးပှၤဘၣ်ဝဲ, ပသူၣ်ထီၣ်ပကီၢ်, ဒ့မုၣ်ဘၣ်ဖံဖုဟ့ၣ်သါပှၤအသိး, ကတိၤပာ်တ့ၢ်အသိး, တမ့ၢ်ဖဲကီၢ်ခိၣ်စီၤဘၣ်အူကၠံကတိၤပာ်ဘၣ်, လၢပျၢၤလၢပျၢၤ, မိၢ်ဘၣ်ဖံဖုတၢ်န့ၢ်သါ ပှၤလၢဟဲလီၤအိၣ်ဆိကတၢၢ်လၢကီၢ်ပယီၤဝဲန့ၣ်ပှၤကညီ, အဃိန့ၣ်ပဘၣ်သ့ၣ်ညါ, ပဟးထီၣ်လၢ Tibet, ဟဲက့ၤလီၤလၢထံဆဲးမဲာ်ယွၤ, ဟဲက့ၤလီၤလၢကံၢ်မဲ, က့ၤလီၤကဒါလၢဃီလီၤ, က့ၤပတုာ်လၢ ပကိရိမး, လဲၤထီၣ်ဆူ India, ဟဲက့ၤလီၤ အိၣ်ဂၢၢ်က့ၤ, အိၣ်တီၢ်လၢ India န့ၣ်တနီၤ, အဝဲန့ၣ် တၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် သုမ့ၢ်လူၤဃုကွၢ်သမိုင်းဒီးသုကထံၣ်, အဃိန့ၣ် ဒ်ပမ့ၢ်ပှၤတကလုာ်အသိး ပအဲၣ်ဒိးအိၣ်လၢမုာ်မုာ်ခုၣ်ခုၣ်လီၤ. ပတအဲၣ်ဒိးအိၣ်လၢတၢ်အ့ၣ်လိာ်ဆိးက့ဘၣ်. တိၢ်နီၣ်ဃာ်ကီၢ်ခိၣ်စီၤဘၣ်အူကၠံတၢ်ကတိၤတဖျၢၣ်ယကတဲသု ပြည်တွင်းစစ်အလိုမရှိ, ရှဲရှဲဖိလီၤ. ပတလိၣ်ဘၣ်ထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်. လူမျိုးရေးအဓိကရုဏ်းအလိုမရှိ, ရှဲရှဲဖိလီၤ. ပသူၣ်ထီၣ်ပထံပကီၢ် ပတလိၣ်ဘၣ် ပြည်တွင်းစစ် ဘၣ်, ပတလိၣ်ဘၣ်ကလုာ်ဒူၣ်တၢ်သဘံၣ်သဘုၣ်ဘၣ်, တလိၣ်ဘၣ်တၢ်ဘၣ်, တၢ်အၢတၢ်သီဒီးနီတမံၤဘၣ်. အဃိန့ၣ် ပတလိၣ်ဘၣ်တၢ်ဒ်သိး KNU ခဲအံၤတကသုၣ်ဘၣ်. KNU ခဲအံၤတကသုၣ်န့ၣ် တဲဝဲဒ်လဲၣ်, ပကဒုးလီၤပှီၤမီၤစိရိၤ, ဝံၤပကသူၣ်ထီၣ်ပထံပကီၢ်, အဝဲသ့ၣ်န့ၣ် ဒုးနွံစိၤလၢနၤန့ၣ်, နကစၢ်တစိၤ နဖိတစိၤ နလံၤစိၤ နလါတစိၤ နလိ, ဒုးနွံစိၤ, တန့ၢ်ဘၣ်. အဝဲကနၣ်မ့ၢ်မုာ်ကနၣ် ကနၣ်မ့ၢ်နုာ်ဆိ, ဘၣ်မနုၤလၢယတဲတန့ၢ်ဘၣ်လဲၣ်. နအိၣ်လၢပှၤကီၢ်ပူၤ နလဲၤထီဒါက့ၤပှၤဒီး တၢ်တညီလၢနဂီၢ်နီတစဲးဘၣ်ဝဲန့ၣ်, အိၣ်ဒီးတၢ်ကမၤလံာ်မၤပျီမၤပျီမၤရှဲနၤ, တုၤနချံနသၣ်တအိၣ်ဘၣ်လီၤ. နၢ်ပၢၢ်ဧါ. အယသီၣ်တယူၤထီၣ်ကီး ထံၣ်တၢ်သွံၣ်ယွၤကျဲလဲၤလဲၤလီၤ. ကၠီၤထီၣ်ကျိ ကၠီၤထီၣ်ကျိထံဃီ ဘၣ်ဒီးဆိကမိၣ်လိာ်သးလၢနၢၤဒုၣ်နၢၤဒါခဲလၢာ်လီၤ. မုၢ်ကယထံၣ် ယတပျးသုဘၣ်. တၢ်ယဲန့ၣ် ယတမိၣ်သးပျးယၤဘၣ်. ခးပယီၤတဲဝဲဆူလီၤ KTLA ဒီးမၤန့ၢ်ထံမၤန့ၢ်ကီၢ်ဒီးတထံၣ်မ့ၢ်နီတဂၤမ့ၢ်, လၢတၢ်ဒုးဘျူးဝဲ NCA သုးမုၢ်ခးလဲၤလိၤလံတဲဝဲ ခးမ့ၢ်နၢၤ, ခးမ့ၢ်နၢၤ, ယအဲၣ်ဒိးတဲသု, သုလီၢ်ကီတၢ်သဘျ့န့ၣ် ခးမ့ၢ်နၢၤ ပတတြီသုဘၣ်. သုလီၢ်ကီတၢ်သဘျ့လၢ NCA န့ၣ် ခးမ့ၢ်နၢၤအီၤ, ပှဲၤဃၣ်မးသုကန့ၢ်လဲၣ်, သုသံကတၢၢ်ထီၣ်ပှဲၤကသုၣ်မးသုကန့ၢ်လဲၣ်န့ၣ် ခိးကွၢ်က့ၤတၢ်ဝဲန့ၣ်, တလိၣ်အိၣ်ယူၤလီၤကီးကွၢ်လီၤကန့ၣ်ဘၣ်. တၢ်လၢဖျၢဘီဖိတရၢန့ၣ် မ့ၢ်ထိကီးနၤတဖျၢၣ်န့ၣ် နမွဲလီၤ. မၤတုၤလၢကစၢ်ယွၤသးအ့န့သုလီၤတံၢ်လီၤဆဲးမး တၢ်ကစံၣ်ညီၣ်ဖျ့ဃံးဃံးသု, ဒ်သိးဒီး ဂီၤလ့ၤဘံဟးကိမဟါဂီၤယဲၢ် နကနၣ်ထွဲဂီၤလၢအခံမုာ်မး, သု KRC ရၢတသီၣ်ထီၣ်လီၤ. သုမၤဘံဟးကိ ဂီၤလ့ၤဘံဟးကိန့ၣ် ဖဲ 2015 ဒီး 16 ကိ သုပှၤလၢာ်ဆဲးအါလံလဲၣ်. သုဆိကမိၣ်ပတသ့ၣ်ညါချုးသုတၢ်ဂ့ၢ်ဘၣ်. ပသ့ၣ်ညါ, ဖုကၠိလၢကီၢ်ချၢသ့ၣ်ညါ, မဟါဂီၤသုပှၤဘျး 70 န့ၣ် ပယီၤဖီၣ်သမူန့ၢ်ပှၤချုးဒံး စှၤကီးဝဲန့ၣ် တ တၢ်ဂၤန့ၣ် သု KRC တသီၣ်ဧါ. သုမၤလၢအလဲၤအူသၢနံၤ, ခံနံၤသၢနံၤန့ၣ် တနံၤ 40, 50, 50, 60 န့ၣ် သုပှၤသုးဖိရၢန့ၣ် နာ်က့သုမၤလီၤစှၤ PDF န့ၣ် ပသ့ၣ်ညါမး, ဂ့ၤလီၤ. တၢ်သုအဲၣ်ဒိးလဲၤလၢ federal ဒီး သုမၤလီၤစှၤ PDF န့ၣ် ဖးဒးဘီ ဒီး အဲၣ်စ့ဝါညိခီၣ်တချဲမး ပှၤတဲဧါ. မ့မ့ၢ်လၢဝ့ၢ်မ့ၢ်တဂၤဒုး ကဲထီၣ် ဟဲနံၣ်ခဲလံ အိၣ်လၢမဲၢ်ဆီးစ့ယိန့ၣ် ခီၣ်တိၢ်လံ. အဝဲန့ၣ်ပှၤတဂၤန့ၣ် နာ်က့အတၢ်ဒဲးဘးဒီးကစၢ်လီၤ. ဂီၤလၢ ယွၤကိမ့ၢ်လီၤန့ၣ် ကထီၣ်မၤအူကြ့ခံ ပလီၢ်ခၢၣ်သး ဌာနချုပ် န့ၣ် ဂီၤမုၢ်ထူလဲၣ်ဒီးဖးဒးဘီခံဂၤန့ၣ် တဲဝဲ တၢ်လီၤသုသးယါန့ၣ်တဂ့ၤ. ကစၢ်ယွၤမ့ၢ်ထံၣ်သုတၢ်ပျဲဘၣ်န့ၣ် သုကသံဖဲ သုလုၢ်သုပှ့ၤတအိၣ်ဘၣ်. အခဲအံၤသုပှၤသ့ၣ်တဖၣ်အံၤ သံပှၤကညီ 200 ဘျဲၣ်, ယဒွးပှၤကညီ 200 ဘျဲၣ်အံၤန့ၣ် အလုၢ်ပှ့ၤအိၣ်တဘ့ၣ်ဘ့ၣ်ဧါ. သု KRC တဲဖျါထီၣ်ထံၣ်ထံၣ်ဧါ. သီၣ်ဘူၣ်ဝဲနီၢ်ခီၣ်ဧါ. အဃိန့ၣ် အအံၤ သုကနၣ်မ့ၢ်မုာ်ကနၣ်လီၤ, ကနၣ်မ့ၢ်တမုာ်ဒီးလဲၤတလၢ, ယအဲၣ်ဒိးတဲ, အအံၤထီၣ်ဒီး တၢ်လီၢ်လၢသုးက့ယဲၢ်ဒီးသုးက့သၢဘၢၣ်စၢၤန့ၣ် ပှၢ်ကွၢ်လီၤရၣ်, ပျးလီၤပယီၤကျိဝဲကၠီဒုး နကွၢ်ဂ့ၤ, နကွၢ်ဂ့ၤဘၣ်ဆၣ်သနာ်က့ အကဲထီၣ်သုးမတၤလဲၣ်, KNLA ဒီးအသုးပာ်ဖှိၣ်, KNLA ဒီးသုးပာ်ဖှိၣ် သုးပာ်ဖှိၣ်ဒုး အိၣ်ဝဲတၢ်စုနၢသၢဘိရၢန့ၣ်, တၢ်စုနၢသၢဘိရၢအံၤဒုး လီၢ်ခံကတၢၢ်သုမ့ၢ်က့ၤတူၢ်ဘၣ်ဒ်သိး ပံၤဆ့ၣ်အူနုၣ်ကၠိၤန့ၣ်မး, အဝဲသုတၢ်ဂ့ၢ်ကီကအိၣ် တၢ်လၢပယီၤဖိအံၤ ဟဲထီၣ်ကၠီၤန့ၢ်သုထံရူၢ်ကီၢ်သဲးန့ၣ် သုတဘၣ်ညါနၤအီၣ်ညီဘၣ်. ပှၤကညီဖိဒၣ်လဲာ်မး, ယဲယမ့ၢ်တဲလၢသုလၢတၢ်ကတိၤလၢာ်န့ၣ်, ပှၤဟဲလၢပကိရိမး, ပှၤဟဲလၢ အဝဲဒၣ်ဝ့ၢ်တကူၣ်ထံထၣ်စွ့ရၢန့ၣ်, ယနာ်အီၤတဘူၣ်ခဲလၢာ်. ပှၤရဲၣ်လူၤမၤန့ၢ်ယၤမၤတမ့ၢ် တနီၤနီၤဒုးမ့ၢ်မး, တနီၤနီၤန့ၣ်တမ့ၢ်, ဟဲအိၣ်လၢပသိးပကျါရၢအံၤ, ဖီၣ်ပၠးကိးဂၤဒဲးတဲသ့လီၤ. အဃိန့ၣ် တၢ်ရၢန့ၣ် နဘၣ်ကွၢ်ဝဲဆၢပံၤကလာ်န့ၣ်, ယဲယကွၢ်တၢ်ဆၢပံၤလီၤ တၢ်လၢယၤန့ၣ် ပှၤတရၢန့ၣ် အမၤလိလံာ်န့ၣ် အမၤလိဘၣ်ပယီၤထံရူၢ်ကီၢ်သဲး, အတမၤလိဘၣ်ကညီထံရူၢ်ကီၢ်သဲးဘၣ်. အဃိန့ၣ် ပဘၣ်သ့ၣ်ညါ ဟဲထီၣ်မၤသကိးတၢ်ဒီးပှၤန့ၣ် မ့ၢ်ပှၤဟဲလၢ ကဃုသ့ၣ်ညါပဂ့ၢ်ပကျိၤဧါ, မ့တမ့ၢ်ဘၣ်ဒီးဟဲဒီးဟ့ၣ်လီၤသးနီၢ်နီၢ်ဧါ, ဟ့ၣ်လီၤသးနီၢ်နီၢ်န့ၣ် အိၣ်လၢအစှၤလီၤ. အဃိန့ၣ် ယအဲၣ်ဒိးတဲဘၣ်သုဒ်န့ၣ်, အဃိန့ၣ် တၢ်စံၣ်စိၤတဲစိၤလၢအတဂ့ၤတဃိဘၣ်န့ၣ် အိၣ်ဒီဒူၣ်လီၤနီၤ. တၢ်လၢပဝဲပှၤကညီဖိမၤနၢၤလိာ်သးကဒဲကဒဲ လၢဝ့ၢ်အ့စ့ၣ်, ဝ့ၢ်တကူၣ်ဝ့ၢ်အ့စ့ၣ်လီၤဝံၤလီၢ်ခံက့ၤန့ၣ် ဟဲက့ၤထီၣ်လၢဝဲကၠီဒုန့ၣ် ကဘၣ်ဖဲ 60 ဧါ, ကဘၣ်ဖဲ 62, 63, 64 တၢ်တပာ်န့ၣ်, အန့ၣ်မးန့ၣ် ပှၤလၢခူလၢဝ့ၢ်တကျါန့ၣ် ဟဲထီၣ်လၢမုၢ်တြီၤန့ၣ် တဲဝဲပှၤကစၢၢ်ခိၣ်ဖိရဲၣ်တကျိးသံဘၣ် ကျၢၢ်သံဘၣ်, န့ၣ်မးပှၤဒုးတၢ်န့ၣ် ပှၤကစၢၢ်ခိၣ်ဖိလီၤ. အဃိန့ၣ် ယအဲၣ်ဒိးတဲ ပှၤကညီဖိန့ၣ် သုအိၣ်ဃူအိၣ်ဖိးမ့ၢ်တသ့ဘၣ်န့ၣ် သုမ့ၢ်ထီဒါကီၢ်သူလ့ၤန့ၣ် လီၢ်ခံကတၢၢ်သုတထံၣ်ဘၣ်ကီၢ်သူလ့ၤဘၣ်. အဃိန့ၣ် ယအဲၣ်ဒိးနံၤဃိဆိတၢ်တခါန့ၣ်လီၤ. သုတထံၣ်ဘၣ်ကီၢ်သူလ့ၤဘၣ်. ပှၤလၢမ့ၢ်တအဲၣ်ဒိးထံၣ်ကီၢ်သူလ့ၤ, မ့ၢ်တသးလီကီၢ်သူလ့ၤဘၣ်န့ၣ် တထံၣ်ဘၣ်ကီၢ်သူလ့ၤဘၣ်. အဃိန့ၣ် ယအဲၣ်ဒိးရှဲပၠးသုဒ်န့ၣ်လီၤ. ပှၤလၢသးလီထံသဘျ့ကီၢ်သဘျ့ဒီးသးလီကီၢ်သူလ့ၤဒုး ကထံၣ်ဘၣ်ကီၢ်သူလ့ၤနီၢ်နီၢ်လီၤ. တၢ်ဂ့ၢ်ကီတအိၣ်ဘၣ်. ကတဲညီလၢအဖုၣ်လီၤ. မ့ၢ်တဲလၢအထီဒုးလၢာ်တသ့လၢၤဘၣ်. ကလဲၤတၢ်ဂ့ၢ်သၢထံၣ်တထံၣ်, ယကလဲၤတၢ်ဂ့ၢ်သၢထံၣ်တထံၣ်န့ၣ် ယကတဲပှၤကညီလိၤလိၤတဂၤခံဂၤ တဒူၣ်တထၢ. အဃိန့ၣ် ယကတဲဘၣ်ဆိကတၢၢ်န့ၣ် KNU အကရၢခိၣ် ခံဂၤတဂၤန့ၣ် သုးက့ဃု ဒုးယၤခိၣ်, ပှၤသ့ၣ်တဖၣ်အံၤ အတၢ်ကူၣ်အၢန့ၣ်ဒုး အၢကဲကဲလီၤ. ပှၤတရၢန့ၣ် အဝဲန့ၣ် ယထံၣ်လၢယမဲာ်သ့ၣ်ညါလၢ ယသ့ၣ်ညါအိၣ်ပာ်လၢယခိၣ်နူာ်လီၤတံၢ်လီၤဆဲး, ပှၤဂၤဒုးယတထံၣ်ထွဲဘၣ်ဒီးယတဲဂ့ၢ်ဘၣ်. နာ်က့ယထံၣ်ထွဲဒုးအိၣ်တနီၤ. အဃိန့ၣ် ယအဲၣ်ဒိးတဲဘၣ်က့ၤ အဝဲဒၣ် ဖါတံၢ်ကွဲၤထူဝ့ၣ်လိၤလိၤဒ်အံၤလီၤ. ပတုာ်ကွံာ်နတၢ်ကူၣ်အၢကူၣ်သီနပှၤကလုာ်, နတၢ်မၤသံမၤဝီနပှၤကလုာ်လၢအခုၣ် လၢတအိၣ်ဒီးတၢ်မဲာ်ဆှးတၢ်ကီသး, လၢအတအိၣ်ဒီးတၢ်ဒိသူၣ်ဒိသးဘၣ်န့ၣ် ပတုာ်ကွံာ်လၢအချ့, ယအဲၣ်ဒိးတဲနၤ, နမ့ၢ်တပတုာ်ဘၣ်န့ၣ် ခါဆူညါဒ်နဖှံသိးနကဘၣ်ကူးလီၤတံၢ်လီၤဆဲး, နအိၣ်လၢယိၤကီၢ်ဝဲၤန့ၣ် နအိၣ်လၢကီၢ်မတၤလဲၣ်, နကဘၣ်ကူးလီၤတံၢ်လီၤဆဲး, နပျဲၢ်တပူၤဘၣ်, နမ့ၢ်တသံဆိဘၣ်. အဃိန့ၣ် ယအဲၣ်ဒိးဟ့ၣ်နၤ message လိၤလိၤဒ်န့ၣ်လီၤ. ခံဂၤတဂၤ ပုၢ်ဒ့ယၤနဲ နလိၤလၢယပုၢ်ဃီ, နတမ့ၢ်က့ၤကိးပှၤယံၤတယၤဘၣ်. တၢ်မၤလၢနမၤသကိးတၢ်ဒီးဒုၣ်ဒါဆၢကတီၢ်ခဲအံၤန့ၣ် ပတုာ်ဝံၤ ယကဟ့ၣ်နၤ message လိၤလိၤလီၤ. ပတုာ်ဝံၤကၢ်ဃီ သုကတိၤ, နကတိၤသကိးတၢ်ဒီးမ့ၢ်အီၤလဲၣ်, နဒိဃုာ်တၢ်ဂီၤဒီးမ့ၢ်အီၤလဲၣ်, နအီၣ်ဃုာ်အီဃုာ်, ပထံၣ်ပသ့ၣ်ညါ. ဝံၤပှၤသးပှၢ်တနၢကျဲဘၣ်တဂၤနာ်က့, သးပှၢ်လံဒီး, တအိၣ်လၢသးပှၢ်လီၢ်လၢၤဘၣ်. ပာ်လီၤသးလၢ ဇၤလဲးဖိမးမးလီၤ. တၢ်န့ၣ်တၢ်နမ့ၢ်တီၢ်ပျိတထံၣ်မ့ၢ်အ့လီၤ, ကြၢးအိၣ်လၢအလီၢ်လံတအိၣ်ဘၣ်ခါ, တၢ်ဖးနးညါနၤ. တထံၣ်ညါဒုး ခီၣ်လိာ်ဃံနာ်က့ တသးကညီၤဘၣ် ဒိလီၤပာ်ပာ်လီၤ. မ့ၢ်ကါဒီးဝံၤလီၤ. သုတမ့ၢ်ပှၤယံၤဒီးယၤဘၣ်. ဘၣ်ဆၣ်သနာ်က့ သုတၢ်လဲၤကျဲဒီးယတၢ်လဲၤကျဲ တဖိးမံလီၤသးဘၣ်. ပမၤသကိးဃုာ်တၢ်တသ့ဘၣ်လ့ၤတက့ၢ်လီၤ. သုမ့ၢ်သုဒုၣ်သုဒါလၢယၤ, ဒီးယမ့ၢ်ယဒုၣ်ယဒါလၢသုလီၤ. သွံၣ်မ့ၢ်ဒီဘူးနာ်က့, နီၢ်ခိတဒီဘူးဘၣ် တၢ်ဒ်အံၤရၢ တၢ်တီတၢ်လိၤဒီးတၢ်တတီတလိၤဘၣ်ဒီး ယဆိကမိၣ်ကစၢ်ယွၤကထံၣ်ဝဲလီၤ. အဃိန့ၣ် ယတအဲၣ်ဒိးတဲသုဘၣ်. ယတအဲၣ်ဒိးတဲသုဘၣ် ဘၣ်ဆၣ်နာ်က့ ယဘၣ်တဲသု. သုမၤကဘျံးကဘျၣ်တၢ် ကဘျံးကထၢထဲလဲၣ်ထဲလဲၣ်, ယတတဲသုဘၣ်. တဘျီဃီဒုး ယကတဒၢၣ်သုခိၣ်သၣ်ဃံတီတီလီၤ. မၤအီၤ. အဃိန့ၣ် အခဲအံၤ ပထံၣ်ဒီးလံ လၢတၢ်မုာ်တၢ်ခုၣ်ကရူၢ် တၢ်သ့ၣ်တဖၣ်န့ၣ်, တၢ်သ့ၣ်တဖၣ်န့ၣ် မ့ၢ်တၢ်လံၣ်တၢ်လီဒီး တၢ်လီတၢ်ဝံၤ လၢပှၤကွဲန့ၢ်လွဲန့ၢ်သုလၢအတၢ်တတီတတြၢ်ဘၣ်န့ၣ် သနာ်က့တဘၣ်နီတမံၤဘၣ်. ပှၤတကလုာ်လၢမ့ၢ်တအိၣ်ဒီးတၢ်တီတၢ်လိၤဘၣ်န့ၣ်, ပှၤတဒူၣ်တထၢလၢမ့ၢ်တအိၣ်ဒီးတၢ်တီတၢ်လိၤဘၣ်န့ၣ်, မုၢ်ကလီၤနုာ်န့ၢ်သ့ၣ်ဝဲ တယံာ်ဘၣ်, တၢ်ဆၢကတီၢ်တယံာ်ဘၣ်. သုဒိးကိးလီၤသးလၢပဒိၣ် သုမ့ၢ်တလဲၤတၢ်တီတၢ်လိၤဘၣ်န့ၣ်, တုၤလၢကမျၢၢ်ထုးဖးသးဒီးသုဘျီန့ၣ်, အဝဲန့ၣ်သုမုၢ်လီၤနုာ်လံ, သုဘၣ်သ့ၣ်ညါ. အခဲအံၤဒုးကမျၢၢ်ဒုးမၤသီၣ်သးတဘူၣ်ဘၣ် ခီဖျိသုမၤအၢမၤသီ မၤပျံၤမၤဖုးတၢ်. အဃိန့ၣ် ယအဲၣ်ဒိးတဲ ဟူဘၣ်သုဒ်န့ၣ်လီၤ. KNU အတၢ်လဲၤကျဲ ပှၤကညီဖိသ့ၣ်, ယအဲၣ်ဒိးတဲသုလိၤလိၤလီၤ. ပှၤကညီဖိလၢထံလီၢ်ကီၢ်ပူၤတရၢလီၤ. ပှၤကညီထံချၢကီၢ်ချၢဒီးတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. အဃိန့ၣ် ကွၢ်ဃုထံၣ်ဃိထံက့ၤတၢ်မ့ၢ်တၢ်တီ, တၢ်မ့ၢ်တဘၣ်ဘၣ်န့ၣ် ထီဒါအီၤဒူဒူအီၤ တဘၣ်ပျံၤတၢ်လၢၤတဂ့ၤ. သုမ့ၢ်ပျံၤတၢ်ယိယိန့ၣ် အခဲအံၤပယီၤန့ၣ်အိၣ်ဒီးအစီမံကိန်း ဆးမၤဝဲမ့ၢ်မ့ၢ်နီၢ်နီၢ်, ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အံၤ ကိးဝဲငြိမ်းချမ်းရေးဝီဝဲမ့ၢ်တက့ၤဘၣ်န့ၣ်, မ့ၢ်တက့ၤမၤငြိမ်းချမ်းရေးဒီး မ့ၢ်တပာ်လီၤတၢ်စုကဝဲၤဘၣ်န့ၣ်, ဘူးလၢ်လၢ်ရွှေတဲဝဲရှဲရှဲဝဲလီၤ. ဗုံးနဲ့လက်ကျဲမယ် တဲဝဲ. အန့ၣ်တဲဝဲဒၣ်န့ၣ် အနီၢ်ကီၢ်မၤဝဲဝံၤလံ, မၤဝဲရုၢ်ရုၢ်လီၤခဲအံၤ, ဗုံးကျဲတယ်. ထီဘိန့ၣ်ယတဲလီၤ, ပမ့ၢ်ပှၤတကလုာ်, ကြၢးပဘၣ်အိၣ်ဒီးပထံပကီၢ်, ပဘၣ်အိၣ်လီၤဆီ, ပမ့ၢ်ပှၤတကလုာ် ပလဲၤအိၣ်ဃုာ်အီၣ်ဃုာ်ဒီးပှၤ ပထီဒါက့ၤပှၤဒုး, ယၤဂ့ၤမတဂၤဂ့ၤ, ယဆွေမျိုးထီဒါဝဲယၤတဂၤဂၤ ကကုာ်ဝဲသု, ကန့ၣ်, ပကပျဲကျဲဝဲလဲၣ်. အဃိန့ၣ် အခဲအံၤန့ၣ် ပယီၤန့ၣ် အတၢ်တီၤတၢ်ရဲၣ်တၢ်ကျဲၤ လၢအပူၤကွံာ်ယတဲဝံၤလံ, ပယီၤတီၣ်ထီၣ် ပှၤကညီလၢ ဒုသမ္မတ, တီၣ်ထီၣ် ဘာသာရေးဝန်ကြီးချုပ်လၢ ပှၤကညီ ပှၤပိၢ်ရၢန့ၣ် အတမၤဂ့ၤသုဘၣ်, အကမၤသံသု, ဆ့ၣ်နီၣ်ဝဲကွဲးန့ၣ် အကမၤသံသုခဲလၢာ်. အဃိန့ၣ် သုမ့ၢ်တသ့ၣ်ညါဘၣ်ဒီး ဒုးလီၤပှီၢ်မီၢ်စိရိၤန့ၣ် ဝဲပ KTLA ပတဒုးတၢ်ဘၣ်. ဟဲဒုးပှၤတဂ့ၤ, ဟဲဒုးပှၤပမၤသု, မတဂၤဒူၣ်မတဂၤဒူၣ်ဟဲဒုးပမၤလီၤ. တပျဲဘၣ်. ဟဲ KNU အမၤလီၤ. တၢ်ပှၤဟဲဒုးနၤဧါ, ပှၤဟဲဒုးနၤဒုးနဘၣ်ဒီသဒၢလီၤက့ၤနသး, ဟဲလၢပယီၤမၤလီၤ, ဟဲလၢ DKBA မၤလီၤ, ဟဲလၢ BGF မၤလီၤ. ပမ့ၢ်ဘၣ်လဲၤဒုးဆိသုဒုးပတဒုးဘၣ်. ပယီၤနာ်က့ပတဒုးဆိအီၤဘၣ်နီၤ. သနာ်က့လီၢ်ခံကတၢၢ် ပကီၢ်တၢ်မ့ၢ်ပာ်ပနီၣ်ဝံၤလီၢ်ခံ မ့ၢ်တက့ၤဘၣ်န့ၣ် သုထံၣ်ဘၣ်လီၤ. ကးအ့စ့ကၠံ ဖုကစၢၢ်ကထီၣ် တသီလဲၣ် ပျး သုထံၣ်ဘၣ်လီၤ. ယကမၤလၢယကစၢ်ကိးဒဲးလီၤ. ကီၢ်ကရံး ယကမၤပျးသု တသီန့ၣ်လၢအပျးလီၤ. တုၤလၢပအိၣ်ဒီးပထံပကီၢ်လံန့ၣ် ပမၢမၤသကိးတၢ်ဒီးပှၤမ့ၢ်တမၤဒီး ထံၣ်ဘၣ်ဝဲအပၢ်တၢ်အီၤ, အူလံၤတမ့ၢ်ဘၣ်. ဝဲအိၣ်ဒီးပကီၢ်, ပကဘၣ်လဲၤဆဲးတိဝဲအခီပညီတအိၣ်ဘၣ်. အဃိန့ၣ် ယအိၣ်သီၣ်တယူၤထီၣ်ကီးဒ်သိး ထွံၣ်လီၤဒိယါန့ၣ် ကနၣ်တမုာ်နၤ ယတဲလိၤလီၤ. သုဒုးတၢ်ဒုးသ့, သုဒုးတၢ်န့ၣ်ဒုးအီၤ, သုမ့ၢ်ဃ့ပပှၤမး ပမၤစၢၤသုဒံး. အအံၤဒီး လၢပ declare လီၤကီၢ်သူလ့ၤတဘျီဃီန့ၣ် KNU ဒီး တယူၤလီၤကီးလံဒီး ထုးထီၣ်ဒီး status statement, KTLA တၢ်လဲၤကျဲဒီး KNU တၢ်လဲၤကျဲန့ၣ် တဒ်သိးဘၣ်အဃိ ပမၤသကိးတၢ်တသ့ဘၣ်, တလိၣ်မၤသကိးဘၣ်. ပဝဲပလဲၤလၢထံလၢကီၢ် သုဝဲသုလဲၤလၢ တၢ်အိၣ်ဃုာ်အီၣ်ဃုာ်ဒီးပယီၤ ဒုးလဲၤကူၣ်ဃီ, သုပှၤကလုာ်နာ်က့ လၢသုဃိန့ၣ် ကဘၣ်သံဒံး အဂၤပှဲၤကယၤ ပှဲၤဆံ ပှဲၤကထိလဲၣ် ပတသ့ၣ်ညါဘၣ်. အဃိန့ၣ် ယအဲၣ်ဒိးတဲရှဲတၢ်ဂ့ၢ်ယါန့ၣ်နီၤ, အအံၤသီၣ်တယူၤလီၤကီး နကနၣ်တမုာ်နီတစဲးဒီး လၢဒီးခိၣ်နူာ်နၢ်ထီ တပံတကၠီၣ် မၢသံညီခဲလၢာ်, သုကသံခဲလၢာ်, သုမၢသံအဃိန့ၣ်, သုမ့ၢ်တသးလီကီၢ်သူလ့ၤဘၣ်, သုတထံၣ်ဘၣ်ကီၢ်သူလ့ၤဘၣ်, လီၢ်ခံကတၢၢ်ယကတဲက့ၤအဆိးဝဲန့ၣ်လီၤ. အဃိန့ၣ် တၢ်တဲလၢယတဲသ့ၣ်တဖၣ်အံၤဒီး ပှၤကနၣ်လၢအမုာ်ဒီးကအိၣ်ဝဲတနီၤ, လၢတမုာ်ဘၣ်ဒီးကအါဝဲတစဲး, တဘၣ်နီတမံၤဘၣ်. အဃိန့ၣ် ယကလဲၤလၢ တၢ်ကတိၤလွံၢ်ဖျၢၣ်တဖျၢၣ်နီၤ, တၢ်ကတိၤလွံၢ်ဖျၢၣ်တဖျၢၣ်ဃီန့ၣ် အဝဲဒုးဘၣ်ဃးလၢ ကီၢ်သူလ့ၤထံဖိကီၢ်ဖိလီၤ. ကီၢ်သူလ့ၤထံဖိကီၢ်ဖိအံၤ ဘၣ်ပျံၤဘၣ်ဖုးတၢ် ဘၣ်အိၣ်ဘၣ်ဆိးတၢ် နးဒိၣ်မး. KNU ရၢလဲၤဆဲးတိထီၣ်ပယီၤ, ပယီၤခးလီၤကျိဖးဒိၣ်လၢသဝီပူၤ, လၢဖလူန့ၣ် ပှၤ ဆဲးကျိးတဲသကိးတၢ်ဒီးယၤ, ပအိၣ်လၢဒဲဖိကၠီၣ်ပူၤလီၤ ဖုဧၢ တဲယၤ. ပှၤတရၢလဲၤဆဲးတိပယီၤ ပယီၤခးလီၤကျိလၢ ပသဝီပူၤ ပအိၣ်က့ၤသဝီပူၤတဘူၣ်လၢၤဘၣ်. အဃိန့ၣ် သးကညီၤသုပှၤကလုာ်က့ၤ, သုဒုးမ့ၢ်တနၢၤဘၣ်ဒံးဒုးတဂ့ၤ, ပာ်ကီၤဂၤခံစၢၤ သူၣ်ထီၣ်က့ၤလၢကီၢ်သူလ့ၤ ပထံပကီၢ်, လီၢ်ခံကတၢၢ်န့ၣ် ပယီၤန့ၣ် နကဘၣ်ဒုးအီၤ, နတဘၣ်ဒုးအီၤအပျ့ၢ်န့ၣ် အလိၤလိၤန့ၣ် ကလီၤမၢ်န့ၢ်သုလီၤ. အအံၤန့ၣ် နလဲၤဆဲးတိယါန့ၣ်ဒီး နခိၣ်နၢ်ဃီလဲၤမၤ လဲၤကတိၤတၢ်မုာ်တၢ်ခုၣ်လၢစိၤဘွဲဖီလာ်, လၢစိၤဘွဲဖီခိၣ်အီၤသုမၤလဲၤလိာ်, ဒ်သိးဒီး ပယီၤစုနၢသၢဘိဒီးကနၣ်အီၤသုဒီး ကီၢ်ကး, သုမၤယါန့ၣ်သုသံဝဲ. အဃိန့ၣ် မ့မ့ၢ် KTLA ဒုးဆဲးတိတဂ့ၤ, သုဆဲးတိဒုး ဘၣ်တဘၣ်ကစၢ်ယွၤတတူၢ်လိာ်သုတၢ်ဆဲးတိကိးထံၣ်ဒဲးဘၣ်. အိၣ်က့ၤဒၣ်လၢသုကလၢၤကပျီဝံၤဒီး တၢ်ကမၤဘျ့ၣ်သူဘျ့ၣ်ဂီၤသုဒီး လီၤပျံၤဒိၣ်မးတၢ်ခါန့ၣ်. အဃိန့ၣ် ယအဲၣ်ဒိးမၢလီၤသုဒ်န့ၣ်လီၤ. အဃိန့ၣ် ကညီကမျၢၢ်ထံဖိကီၢ်ဖိသ့ၣ် တၢ်ဂီၤခိၣ်လၢပထုးထီၣ် ကီၢ်သူလ့ၤထံဖိကီၢ်ဖိခိၣ်ဂီၤန့ၣ် သုတဘၣ်ပျံၤပှၤနီတဂၤတဂ့ၤ. ဆှၢထီၣ်သုမံၤသုသၣ်, ဆှၢထီၣ် တၢ်ကမၤန့ၢ်သု, တၢ်ကမၤန့ၢ်သုဒၣ်ဃီ တၢ်တခါန့ၣ် တၢ်ရဲၣ်တၢ်ကျဲၤဒ်ဒ်ယကဒ့ဆူၣ်ထီၣ်လီၤ. တဘၣ်နီတမံၤဘၣ်. ကလီၤစၢ်ဃီတမ့ၢ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်, သးဟးဂီၤတဂ့ၤ, သးဆံးတဂ့ၤ. 2027, 28 တုၤလၢ 30 တအိၣ်ဘၣ်ဘၣ်. သုထံသုကီၢ်, သုတၢ်ခွဲးတၢ်ယာ်တၢ်သဘျ့ဒုး ကတုၤအိၣ်သုဒၣ်ဃီ, ယအဲၣ်ဒိးတဲ ဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် တၢ်ဃူတၢ်ဖိးဒုး ယတဲတမုာ်လၢၤဘၣ် တဘျီညါအံၤ, ယၤဂီၤ ပှၤလၢအနၢၤဒီးနၢၤလီၤ, ပှၤလၢအရှုံးဒီးရှုံးလီၤ, ယၤဂီၤ. မ့မ့ၢ်ကီၢ်သူလ့ၤဒုး ကီၢ်သူလ့ၤထံကီၢ်ဒီးလီၤမၢ်တန့ၢ်ဘၣ်, ကီၢ်သူလ့ၤဒီးကီၢ်သူလ့ၤလီၤ. အခဲအံၤ KNU ရၢန့ၣ် ခါဆူညါကဒိးကိးလီၤသး ကီၢ်သူလ့ၤဒိးကိးလီၤသးဘူးဧါ, federal unit ဒီး federal unit ကီၢ်သူလ့ၤနကနၣ်လီၤပှၤပျုၢ်ဒီး ကီၢ်ခိၣ်စီၤဘီကၠံ တဒါလီၤကျဲသနူယါနီတထံၣ်ဘၣ်. ဝံၤဒီးပှၤသူၣ်က့သးပှၢ်ဒီးတဒါလီၤကျဲသနူယါနီတဂၤဘၣ်. ကယဲၢ်ကီၢ်ခိၣ်ထီၣ်န့ၣ်, အဃိန့ၣ် ယအဲၣ်ဒိးရှဲပၠးက့ၤ ကီၢ်ခိၣ်ထီၣ်ခဲအံၤတကသုၣ်မး federal unit န့ၣ်, တၢ်လၢ unit န့ၣ် တၢ်မ့ၢ်ဒၣ်ပှၤတကရူၢ်တကရၢ ဝဲဒုးဒီး ကၢ်သိးပအိၣ်အံၤ စဲချၢး unit အိၣ်ဒီးနကး, နကးမ့ၢ်တအိၣ်ဘၣ် နလဲၤပှ့ၤတၢ်တန့ၢ်ဘၣ်လၢစဲ, ပှၤဟးဂီၤသူၣ်ဟံၣ်လၢမဲာ်ခိၣ်, ကလံၤမ့ၢ်ဟဲဒီးသုဟံၣ်ကဖျိးခဲလၢာ်. အဃိန့ၣ် ယအဲၣ်ဒိးတဲသုယၤန့ၣ်လီၤ. အဃိန့ၣ် တၢ်လၢတၢ်လံၣ်တၢ်လီသ့ၣ်တဖၣ်အံၤန့ၣ် အတလီၤတဲာ်တိၢ်ဒံးဘၣ်. တၢ်လံၤတၢ်လီခိၣ်သ့ၣ်ဝဲန့ၣ် အိၣ်လၢတရူးကီၢ်န့ၣ် ဆှၢလီၤလၢကီၢ်ပယီၤ, ကီၢ်ပယီၤမ့ၢ်ပှၤလၢအလံၣ်တၢ်သ့, လံၣ်ဟီၣ်ခိၣ်ဒီဖျၢၣ် လၢန့ၣ်ဝ့ကၠိ လၢအီၣ်ဆၣ်ကၠိလံၤလံၤ, လံၣ်ဟီၣ်ခိၣ်ဒီဖျၢၣ်, အီၣ်ဆၣ်လဲၤလံၣ်န့ၢ်ကီၢ်ပယီၤ, ဝံၤဟဲက့ၤမၤက့ၤဝဲ ကမီကမၣ်သုထံၣ်ဧါ. ဦးနုကလၢထီၣ်ဒီးမၤထီၣ်ကမီကမၣ်, နေဝင်းကလၢထီၣ်ဒီးကဲထီၣ်လၢ အာဏာရှင်ဧါ. အာဏာရှင်လီၤတုၤလၢခဲကနံၣ် အမဲာ်တကတၢၢ်နၤ. အဃိန့ၣ် အခဲအံၤ တရူးန့ၣ် ထောက်ခံဝဲဒၣ်မင်းအောင်လှိုင် special လီၤ. အိၣ်လၢမင်းအောင်လှိုင်လီၢ်ခံလီၤ. တကၢ်လီၤဘၣ် ကဆူၣ်ထီၣ်ဃီနီၤ. တၢ်ဟးကွံာ်ဘိရၢအံၤ ကဆူၣ်ထီၣ်ဃီ. နပယီၤရၢအံၤဒ်ဆဲးတိအီၤဒ်မၤဝဲလီၤ. သ့ၣ်ညါဝဲဒၣ်လၢ ပှၤဖီၣ်တၢ်စုကဝဲၤရၢအံၤ တၢ်ဟးထီၣ်လၢကမျၢၢ်ကျါအဃိန့ၣ် မၤဝဲပျးပျးလီၤ. ကမၤသံကမျၢၢ်လီၤပှၤအံၤ. အဃိန့ၣ် ကမၤလီၤဒိကမျၢၢ် ကမၤသံကမျၢၢ်, တၢ်ဃံးတၢ်စံၤန့ၣ် 2026, 27 ဘၣ်တဘၣ်သုကထံၣ်ဘၣ်တၢ်ဃံးတၢ်စံၤလၢကီၢ်ပယီၤ, ခဲဃံးစံၤဖးဒိၣ်ညါ, ဃံးစံၤထီၣ်လံမး ခီပညီယအဲၣ်ဒိးတဲန့ၣ်, လီၢ်ခံကတၢၢ်နီၤ, လီၢ်ခံကတၢၢ်ယကတဲအံၤဂ့ၤသုတခါလီၤ. Iran ဒီးအမဲရကၤဒီးတရူး လၢသိကျိၤပီၣ်လဲၣ်ဒ့တၢ်လ့ၣ်လိၤ ပီၣ်လဲၣ်ထံဘီန့ၣ် မ့ၢ်ပံးတဂၢၢ်လိာ်သးယၢ်ခီယၢ်ခီန့ၣ် အဝဲန့ၣ် ကိၢ်လၢၤတဂ့ၤ, အ့ရှါဒီဘ့ၣ်ပှၢ်တဃဲး, ယူရိၣ်ဒီဘ့ၣ်ပှၢ်တဃဲးလီၤ. အဃိန့ၣ် ယနၢ်ဟူလၢ တၢ်သးဝံၣ်အိၣ်ဒ်မ့ၢ်သရၣ်မုၣ်အသရၣ်ခွါသးဝံၣ်ဝဲ ယတနီၣ်လီၤ. နတၢ်ထူးတၢ်တီၤ နကျိၣ်နစ့အိၣ်ဘၣ်ဆၣ် နသံနက့ၤကၠီၤတန့ၢ်ဘၣ်. အဃိန့ၣ် တၢ်ဆၢကတီၢ်ဝဲအံၤဒုး မၤကွၢ်, အဃိန့ၣ် ယအဲၣ်ဒိးတဲဒၣ် ဖုၣ်ကိာ်ဒ်န့ၣ်လီၤ. နီၢ်ကီၢ်ယတၢ်တဲအိၣ်ဒီဒူၣ်တၢ်မၤ ယတမိၣ်သးတဲဘၣ်. တၢ်မၤလိၤလိၤန့ၣ် ယမိၣ်သး ခီဖျိလၢယကနၣ်ဝဲဒၣ် ပှၤသုးက့လွံၢ်ဖိတဂၤ ဆဲးလဲလီၤဒၣ်ဝဲဒၣ် ကတိၤတၢ်သွံၣ်ယွၤကျဲတဂ့ၤ ယအဲၣ်ဒိးမၢလီၤက့ၤသု. သုကတိၤတၢ်သွံၣ်ယွၤကျဲဒုး တၢ်သွံၣ်ယွၤလီၤ. တၢ်လၢပှၤဟီၣ်ခိၣ်ဖိအံၤမ့ၢ်ပာ်ကၠီဆှံသးလဲၤကူၣ်နာ်က့ တကၠီဆှံကိးမုၢ်နံၤဒဲးဘၣ်. အၢထီၣ်ဝဲလၢသတူၢ်ကလာ် ချ့တဒံးသ့, အဃိန့ၣ် ယသးအိၣ်တဲဘၣ်သုထဲန့ၣ်လီၤ. ဝံၤဘျီဒီး ယသးအိၣ်ဆၢဂ့ၤဆၢဝါက့ၤသု ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်, မ်ယွၤယကစၢ်ကအိၣ်ဒီးသု တဘိယူၢ်ဃီ, လၢသုတၢ်ဖံးတၢ်မၤပူၤ တၢ်လဲၤတၢ်က့ၤ တၢ်မၤတၢ်အီၣ်ပူၤခဲလၢာ် မ်သုစုတၢ်ဖံးတၢ်မၤကဘၣ်ဆိၣ်ဂ့ၤလၢကစၢ်ယွၤန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤနီၤ.